ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်ဧၢ, ထံလုၢ်ဘၢတၢ်ဝံၤအလီၢ်ခံ ကစၢ်ယွၤအၢၣ်လီၤအီလီၤတၢ်ဒီး စီၤနိအၤဒီးအဖိအလံၤသ့ၣ်တဖၣ်အလီၢ်ခံန့ၣ် စီၤနိအၤအဖိအလံၤသ့ၣ်တဖၣ်သလါထီၣ်အသးလၢဟီၣ်ခိၣ်ဒီတဖျၢၣ်အဂ့ၢ်အကျိၤန့ၣ်လီၤ. ပကလဲၤကွၢ်အဖိအလံၤသ့ၣ်တဖၣ် အါထီၣ်ဂီၢ်ထီၣ်ထဲလဲၣ်ထဲလဲၣ်န့ၣ်လီၤ. ယကလဲၤဖးဂ့ၤသု လံာ်စီဆှံန့ၣ်လီၤ. အအံၤမ့ၢ်စီၤနိအၤအစၢၤအသွဲၣ်, အအံၤမ့ၢ်စီၤနိအၤအဖိခွါ, စီၤၡ့ၣ်, စီၤဃၣ်, စီၤယၤဖ့သး အစၢၤအသွဲၣ်တဖၣ်န့ၣ်လီၤ. ဒီးလၢထံလုၢ်ဘၢတၢ်အလီၢ်ခံန့ၣ် ဖိခွါတဖၣ်အိၣ်ဖျဲၣ်န့ၢ်လၢအဂီၢ်လီၤ. မ့ၢ်စီၤကိမၢၣ်, စီၤမၤကူး, စီၤစၤဒဲ, ဒီးစီၤယၤဝး, ဒီးစီၤတူဘၤလး, စီၤမ့ၡ့း, ဒီးစီၤတရံးလီၤ. စီၤကိမၢၣ်အဖိခွါမ့ၢ် အၤစၤကံနး, ဒီးစီၤရံဖးသး, စီၤတိၤကရမးလီၤ. ဒီးစီၤယၤဝးအဖိခွါမ့ၢ်စီၤအ့လံၡါ, စီၤတၤၡံး, စီၤကံတံၣ်, ဒီးစီၤဒိၤဒၤနံးလီၤ. ပှၤတဖၣ်အံၤ နီၤဖးပှၤကလုာ်တဖၣ်အအိၣ်အလီၢ် လၢအထံအကီၢ်, ဒ်တၢ်ကတိၤအကျိာ်, ဒ်အဒုၣ်လၢအပှၤကလုာ်အသိး စုာ်စုာ်ခဲလၢာ်လီၤ. ဒီးစီၤဃၣ်အဖိခွါမ့ၢ်စီၤကူၡး, ဒီးစီၤမံၤစရၤအံၤ, ဒီးစီၤဖူး, ဒီးစီၤကနၤအၣ်လီၤ. ဒီးစီၤကူၡးအဖိခွါမ့ၢ်စီၤစဘး, ဒီးစီၤဃၤဝံလး, စီၤစဘတး, ဒီးစီၤလၤဟၤမး, ဒီးစဘတံခးလီၤ. ဒီးစီၤလၤဟၤမးအဖိခွါမ့ၢ် စီၤစၤတး, ဒီးစီၤဒၤဒၤလီၤ. ဒီးစီၤကူၡးအထီၣ်ဖိ စီၤမၤရိၤလီၤ. စီၤမၤနံၤရိၤလီၤ. အဝဲဒၣ်ကဲထီၣ်သီပှၤဒိၣ်လၢဟီၣ်ခိၣ်ချၢလီၤ. မ့ၢ်ပှၤခိးခးတၢ်ဖိအဒိၣ်လၢယွၤအမဲာ်ညါလီၤ. မၤသးဒ်န့ၣ်ဒီးပှၤစံးဝဲ, ဒ်စီၤနံၤမၤရိၤပှၤခးတၢ်ဖိဖးဒိၣ် လၢယွၤအမဲာ်ညါအသိးန့ၣ်လီၤ. ဒီးအဘီအမုၢ်ခီၣ်ထံးမ့ၢ်ဘၤဘ့လး, ဒီးအ့ရ့း, ဒီးအၤကး, ဒီးကၤလၤန့ၤ အိၣ်ဝဲလၢကီၢ်ၡံးနါအပူၤလီၤ. ဒီးဟးထီၣ်လၢအကီၢ်ပူၤန့ၣ်ဆူအၤၡူၢ်, ဒီးတ့လီၤနံၤနဝ့ၤ, ဒီးဝ့ၢ်ယဃူဘိး, ဒီးကၤလး, ဒီးရ့စ့ၣ်အိၣ်ဝဲလၢနံၤနဝ့ၤ, ဒီးကၤလးအဘၢၣ်စၢၤန့ၣ်လီၤ. အဝဲန့ၣ်မ့ၢ်ဝ့ၢ်ဖးဒိၣ်တဖျၢၣ်လီၤ. ဒီးစီၤမံၤစရၤယံၤထီၣ်ဖိလူဒံး, ဒီးအၤနၤမံ, ဒီးလဟါဘံး, ဒီးနဖတူဃံး, ဒီးပသူစံး, ဒီးကၤစလူဃံး, ပှၤဖလံးစသးဖိလီၤစၢၤလီၤအီၤ, ဒီးကၤပတိၤရံၤလီၤ. ဒီးစီၤကနၤထီၣ်ဖိအဝဲၢ်ကိာ်စီၤၡံဒိၣ်, ဒီးစီၤဃ့သး, ဒီးယဘူၣ်ဖိ, ဒီးအမိၢ်ဖိ, ဒီးကံၣ်ကးဖိ, ဒီးဃံဝံဖိ, ဟၤရကၤဖိ, ဒီးစံၣ်ဖိ, ဒီးအးဝၣ်ဖိ, ဒီးစမၣ်ဖိ, ဃးမါသးဖိလီၤ. လၢခံက့ၤဒီးပှၤကနၤအဖိလီၤပြံလီၤပြါလီၤ. ဒီးပှၤကနၤအကီၢ်ဃၢၤန့ၣ် မ့ၢ်လၢစံဒိၣ်, နဟဲနုာ်လၢကရၢၢ်လၢဂၤစၤ, ကရၢၢ်ပၢၢ်လၢဂၤစၤ, ဖဲနလဲၤနုာ်ဆူစဒိၣ်, ဒီးကမိရၤ, ဒီးအၤဒမၤ, စဘိအံပၢၢ်လၢလါစရၤလီၤ. ဒီးအန့ၣ်မ့ၢ်စီၤဃၣ်အဖိခွါတဖၣ်, ဒ်အဒုၣ်အသိး, ဒီးဒ်အတၢ်ကတိၤအကျိာ်အသိး, လၢအကီၢ်ပူၤ, ဒီးလၢအကလုာ်အကျါန့ၣ်လီၤ. စီၤယ့ၤဘ့းအဖိခဲလၢာ်အပၢ်စီၤၡ့, ဒီးအဒီပုၢ်ဝဲၢ်စီၤယၤဖ့းသးအဒိၣ်တဂၤန့ၣ် ဖိတဖၣ်အိၣ်ဖျဲၣ်ဝဲလၢအဂီၢ်စ့ၢ်ကီးလီၤ. စီၤၡ့းအဖိခွါတဖၣ်မ့ၢ်စီၤယ့လး, ဒီးစီၤအၤရှုး, ဒီးစီၤအၤဖးၡး, ဒီးစီၤလူး, ဒီးစီၤအၤရၣ်လီၤ. ဒီးစီၤအၤရၣ်အဖိခွါမ့ၢ်စီၤဧိၤစၢ်, ဒီးစီၤဃူလးဒီးစီၤဃ့းသ့း, စီၤကံးသ့း, ဒီးစီၤမၤစၢ်လီၤ. ဒီးစီၤအၤဖးၡးန့ၣ်ထီၣ်ဖိစီၤၡ့လး, ဒီးစီၤၡ့လးန့ၣ်ထီၣ်ဖိစီၤအ့ဘ့ၣ်, ဒီးစီၤအ့ဘ့ၣ်န့ၣ်ထီၣ်ဖိအဖိခွါလၢအိၣ်ဖျဲၣ်လၢအဂီၢ်ခံဂၤ, အဝဲတဂၤအမံၤမ့ၢ်စီၤပ့းလ့းလီၤ. ဂ့ၢ်ဒ်အံၤ, လၢအဝဲတဂၤအစိၤန့ၣ် ဟီၣ်ခိၣ်ဖိလီၤမုၢ်လီၤဖးလီၤ. အဒီပုၢ်ဝဲၢ်အမံၤမ့ၢ်စီၤယၤကၤတၢ်လီၤ. ဒီးစီၤယၤကၤတၢ်ထီၣ်ဖိစီၤအလၤမူဒၣ်, ဒီးစီၤစ့လဖး, ဒီးစီၤဃၤစရၤမၤဝ့ၤ, ဒီးစီၤယၤရၣ်, ဒီးစီၤဟၤဒိရၣ်, စီၤအူစလး, စီၤဒံကလး, ဒီးစီၤဝူဘၤလး, ဒီးစီၤအဘံးမၤအ့လး, ဒီးစီၤၡဘး, ဒီးစီၤအိဖ့း, ဒီးစီၤဃၤဝံလၢ, စီၤဃၤဝံလး, ဒီးစီၤယိၤတၢ်လီၤ. သ့ၣ်ခဲလၢာ်န့ၣ်မ့ၢ်စီၤယၤကတၢ်အဖိခွါလီၤ. အိၣ်ဝဲဆိးဝဲအလီၢ်န့ၣ်မ့ၢ်လၢမ့စၢ်, ဖဲနလဲၤတၢ်ဆူစဖၣ်, ကစၢၢ်တဖျၢၣ်အိၣ်လၢမုၢ်ထီၣ်တခီလီၤ. တဖၣ်န့ၣ်မ့ၢ်စီၤၡ့းအဖိခွါ, ဒ်အဒုၣ်အသိး, ဒ်အတၢ်ကတိၤအကျိၤအသိး, လၢအကီၢ်ပူၤ ဒ်အကလုာ်အသိးန့ၣ်လီၤ. သ့ၣ်တဖၣ်န့ၣ်မ့ၢ်စီၤနိၤအဖိခွါအဒုၣ်သ့ၣ်တဖၣ်, အဖိခွါအဒုၣ်သ့ၣ်တဖၣ်, ဒ်အစၢၤအသွဲၣ်အသိး, လၢအကလုာ်သ့ၣ်တဖၣ်အကျါန့ၣ်လီၤ. ဒီးလၢထံလုာ်ဘၢတၢ်အလီၢ်ခံန့ၣ် ပှၤကလုာ်တဖၣ် လီၤပြံလီၤပြါလၢဟီၣ်ခိၣ်ချၢ လၢအဝဲသ့ၣ်တဖၣ်န့ၣ်လီၤ. ပှၤကညီလီၤပြံလီၤပြါလၢဟီၣ်ခိၣ်ချၢန့ၣ် မ့ၢ်ဒၣ်စီၤနိအၤအဖိအလံၤသ့ၣ်တဖၣ်အစၢၤအသွဲၣ်သ့ၣ်တဖၣ် ခဲလၢာ်ခဲဆ့လီၤ. လၢတၢ်န့ၣ်အဃိသတးဒီးန့ၣ် မ်ပကြၢးဆိကမိၣ်ပဲာ်ထံနီၤဖးလၢပတၢ်အိၣ်မူပူၤ, ပှၤကညီ ဟးဝဲလၢဟီၣ်ခိၣ်ဒီတဖျၢၣ်အပူၤန့ၣ် မ့ၢ်ဝဲဒၣ်လၢစီၤနိအၤဖိလံၤသ့ၣ်တဖၣ်လီၤ. လၢတၢ်န့ၣ်အဃိသတးဒီးန့ၣ် ပသ့ၣ်ညါဒီးပနၢ်ပၢၢ်တၢ်လၢဟီၣ်ခိၣ်ချၢန့ၣ်လီၤ. ယကလဲၤ ယတဲသုဘၣ်ဃးလၢစီၤနိအၤအဖိ, ပှၤလၢ ပှၤအစိၤတစိၤလၢ အကဲခိၣ်နၢ်န့ၣ် စီၤနိအၤအဖိခွါ, ပကတဲတမး ပှၤဟီၣ်ခိၣ်ဖိလီၤမုၢ်လီၤဖးအလီၢ်န့ၣ် မ့ၢ်ဒၣ်လၢမတၤတဂၤတဂၤလဲၣ် စီၤပ့းလံး. တၢ်လၢစီၤပ့းလံးအဂ့ၢ်ဒ်အံၤ, အဝဲတဂၤအစိၤန့ၣ် ဟီၣ်ခိၣ်ဖိလီၤမုၢ်လီၤဖးလီၤ. တဲဒၣ်နီၤ လၢတၢ်လီၤမုၢ်လီၤဖးခဲလၢာ်ခဲဆ့လီၤ. တမံၤတမံၤန့ၣ် ပကလဲၤကွၢ်တၢ်လီၤမုၢ်လီၤဖးဒ်လဲၣ်အဂ့ၢ်အကျိၤန့ၣ်လီၤ. ခါဆူညါ ပကလဲၤဖးကွၢ်လံာ်စီဆှံတတီၤ, ဒီးခါဆူညါကဟဲဒံးမ့ၢ်နီၤ. သု subscribe ယ YouTube channel ဝဲအံၤ ဒီးယကဒုးသ့ၣ်ညါအါထီၣ်လံာ်စီဆှံအဂ့ၢ်အကျိၤ ဘၣ်ဃးလၢသုကသ့ၣ်ညါန့ၣ်လီၤ. အဝဲအံၤန့ၣ် ယဖးလံာ်စီဆှံဝဲန့ၣ် မ့ၢ်ဒၣ်လံာ် 1 မိၤၡ့အဆၢဒိၣ် 10 တုၤလၢအကတၢၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤသု ဒီးကိးနီၢ်ဂၤဒဲး, မ်ယွၤက့ၤကွၢ်က့ၤသု, ဒီးသုကသ့ၣ်ညါနၢ်ပၢၢ်ယွၤကလုၢ်ကထါလီၤတံၢ်လီၤဆဲးန့ၣ်တက့ၢ်. တၢ်ဘျုး.